Hello ဂ့ၤကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါ October ထီၣ်ဝဲဒၣ် 15 သီလံနီၤ, 2021 မ့ၢ်ဝဲဒၣ် Friday နီၤ, မုၢ်ဖီၣ်ဖးလံနီၤ, ဒီးခဲအံၤသုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ဒီးသု ready ဝဲဒၣ်လၢတၢ်ကစီၣ်တဟါညါအံၤလံဧါနီၤ, ပနၢ်ဟူဘၣ်ဝဲဒၣ် NCA ကဒီးနီၤ, အဝဲန့ၣ် ပှၤနီၢ်တဲဒၣ်လၢတဲလၢ NCA တဂ့ၤကနၣ်ဘျဲလံနီၤ, ဘၣ်ဆၣ်ဒီးတနံၤညါအံၤန့ၣ်နီၤ, NCA ပှဲၤထီၣ်ဝဲဒၣ်နီၤ, အဝဲန့ၣ် 6 နံၣ်နီၤ, ပတဲတၢ်လၢ တၢ်ဆဲးလီၤဝဲဒၣ် NCA ပှဲၤထီၣ်ဝဲဒၣ် 6 နံၣ်ဒီး မ့ၢ် outline ဒၣ်ဝဲနီၤ, ဒီးပယီၤသုးမီၤစိရိၤဒၣ်ဝဲန့ၣ် ကိးဝဲဒၣ်တၢ်အိၣ်ဖှိၣ်လၢ ပှၤလၢအဆဲးလီၤမ့ၢ်ဝဲဒၣ်လၢ NCA ခဲလၢာ် ဒီးမတၤသ့ၣ်တဖၣ်လဲၤလဲၣ်နီၤ, မတၤသ့ၣ်တဖၣ်လဲၤထီၣ်ဝဲဒၣ် NCA တၢ်အိၣ်ဖှိၣ်လဲၣ်နီၤ. ခဲအံၤန့ၣ်နီၤ ယကပာ်ဖျါထီၣ်ဝဲဒၣ်န့ၢ်သုတၢ်ကစီၣ်သ့ၣ်တဖၣ်အံၤနီၤ, ဒီး အဝဲန့ၣ် ကလုာ်ဒူၣ်လၢအဆဲးလီၤဒၣ် NCA သ့ၣ်တဖၣ် မ့ၢ်မတၤလဲၣ် ဒီးမတၤသ့ၣ်တဖၣ်လဲၤထီၣ်ဝဲဒၣ်န့ၣ်လီၤနီၤ. ဒီးတၢ်ဂီၤဝဲအံၤဟီဒ်န့ၣ်နီၤ ကဲဝဲဒၣ်လၢ NCA ပှဲၤထီၣ်ဝဲဒၣ်ခံဝီတဝီအဆၢကတီၢ်မ့ၢ်နီၤ. နာ်က့သ့ၣ် ဒ်သုထံၣ်ဘၣ်အသိးလီၤနီၤ, ပယီၤသုးမီၤစိရိၤပာ်ဃုာ်ဝဲဒၣ်ဒီး NLD party သ့ၣ်တဖၣ် အောင်ဆန်းစုကြည် နီၤ, ဒီးကလုာ်ဒူၣ်သ့ၣ်တဖၣ်နီၤ, ပှၤကညီနီၤ, အဝဲန့ၣ်တီသူနီၤ, ဒီးတလၢၤပၣ်စ့ၣ်နီၤ, ဘျီဒ်န့ၣ် ယိၤဒိၣ်နီၤ, ဒီးပယီၤကၠိဖိသုးနီၤ, အဖွဲ့သ့ၣ်မတၤသ့ၣ်ပာ်ဝဲဒၣ်ခဲလၢာ်ခဲဆ့လၢအဆဲးလီၤဝဲဒၣ် NCA အကျါနီၤ. အဃိသတးန့ၣ်နီၤ, တနံၤညါအံၤ DVB တၢ်ကစီၣ်ဒၣ်ဝဲလၢအမ့ၢ် Democratic Myanmar တၢ်ကစီၣ်နီၤ, DVB ပာ်ဖျါထီၣ်ဝဲဒၣ်နီၤ, အဝဲန့ၣ် မ့ၢ် outline ဒၣ်ဝဲန့ၣ် တဲဝဲဒၣ်ဒ်လဲၣ်နီၤ, မ့ၢ် outline န့ၣ်နီၤ တဲဝဲဒၣ်လၢနီၤ ခီဖျိလၢနီၤ social media နီၤ, ခီဖျိလၢဒ်သိးပှၤတဲဝဲဒၣ်လၢ YouTube ပူၤ Facebook ပူၤ ဒ်န့ၣ်အဃိန့ၣ်နီၤ, ကလုာ်ဒူၣ်စိာ်တၢ်စုကဝဲၤနီၤ လၢအဆဲးလီၤဝဲဒၣ်လၢအမံၤလၢ NCA သ့ၣ်တဖၣ်န့ၣ်နီၤ, သုတဟးထီၣ်ကွံာ်ဝဲဒၣ်လၢ NCA အကျဲဖီခိၣ်တဂ့ၤနီၤ, တဲဝဲဒၣ်နီၤ, အန့ၣ်တဲဝဲဒၣ်လၢနီၤ အဝဲန့ၣ် ပှၤတဲဟးဂီၤဝဲဒၣ် NCA အဃိန့ၣ် ပှၤလၢအဆဲးလီၤဝဲဒၣ်မံၤသ့ၣ်တဖၣ်န့ၣ် သုတဟးထီၣ်ဝဲဒၣ်လၢနီၤ NCA အကျဲဖီခိၣ်တဂ့ၤနီၤ. ဒီးတဲဒၣ်မ့ၢ်နီၤ ကလုာ်ဒူၣ်စိာ်တၢ်စုကဝဲၤတနီၤန့ၣ်နီၤ ခီဖျိလၢနီၤ ပတဲတၢ်လဲၣ် သုးမီၤစိရိၤလၢအပၢတၢ်ခဲအံၤန့ၣ် တမ့ၢ်ဝဲဒၣ်နီၤ ပဒိၣ်လၢတၢ်ဃုထၢထီၣ်ဘၣ်အဃိန့ၣ်နီၤ အဝဲသ့ၣ်တနာ်ဝဲဒၣ်လၢ အဝဲသ့ၣ်တနာ်ဝဲဒၣ်လၢအတၢ်မၤန့ၢ်ဝဲဒၣ်တၢ်မုာ်တၢ်ခုၣ်ကန့ၢ်ဘၣ်နီၤ. ဒီးမ့မ့ၢ်ဝဲဒၣ်ပယီၤသုးမီၤစိရိၤဟီဒ်န့ၣ်နီၤ တဲဝဲဒၣ်လၢနီၤ တၢ်လၢတၢ်မၤတၢ်မုာ်တၢ်ခုၣ်အကျဲန့ၣ် ပကဘၣ်ဆိကမိၣ်လီၤတံၢ်လီၤဆဲး လီၤဆဲး တဘၣ်ဆိကမိၣ်မှံတၢ်ဒ်သိးပှၤတဲတၢ်လၢနီၤ social media ပူၤတဂ့ၤနီၤ. ဒီးတဲဒၣ်ဒ်န့ၣ် ဒီးလၢလါ October 15 သီနံၤန့ၣ်နီၤ မ့ၢ်ဝဲဒၣ်နီၤ ထံကီၢ်ဒီဘ့ၣ်တၢ်ပတုာ်တၢ်ခး ပှၤဆဲးလီၤဝဲဒၣ်လံာ်ဃံဃာ်လၢ NCA စာချုပ် တဝဲပှဲၤထီၣ်ဝဲဒၣ် 6 နံၣ်နီၤ. ဒီးမၤဝဲဒၣ်နီၤ နှစ်ပတ်လည် နီၤ အခမ်းအနား နီၤ စံးတၢ်န့ၣ်မၤဝဲဒၣ်နီၤ ပှဲၤထီၣ်ဃုဝီတဝီအမူနီၤ. ဒီးဖဲဖဲအံၤန့ၣ်နီၤ ပယီၤသုးမီၤစိရိၤတဝဲန့ၣ်နီၤ ကွဲးဟ့ၣ်ဝဲဒၣ်လံာ်ဟ့ၣ်ယုၢ်နီၤ ဒီးဖဲန့ၣ်တဲဝဲဒၣ်လၢနီၤ အဝဲန့ၣ်ထံကီၢ်ပဒိၣ်ဒၣ်ဝဲန့ၣ်နီၤ ဒ်သိးတၢ်မုာ်တၢ်ခုၣ်သုတဘၣ်ဒိဘၣ်ထံးအဂီၢ်န့ၣ်နီၤ ပာ်သးလဲၤလဲၤထီ အဝဲသ့ၣ်ပာ်သးလဲၤလဲၤထီထီ ဒီးတသ့ဖဲအသ့န့ၣ်နီၤ ကျဲးစၢးကၢၤဃာ်ဝဲဒၣ်တၢ်မုာ်တၢ်ခုၣ်နီၤ ဒီးဘၣ်ဃးဝဲဒၣ်လၢနီၤ ကလုာ်ဒူၣ်စိာ်တၢ်စုကဝဲၤသ့ၣ်တဖၣ်နီၤ လၢအမၤဝဲဒၣ်တၢ်တၢထီၣ်တၢလီၤသ့ၣ်တဖၣ်နီၤ အမၤဟးဂီၤတၢ်သ့ၣ်တဖၣ်နီၤ ဒီးလၢထံလီၢ်ကီၢ်ပူၤတၢ်ဟူးထီၣ်သးလီၤဒီးတၢ်ကစီၣ်သ့ၣ်တဖၣ် တၢ်ဆှၢကမၣ်အကျဲအဃိန့ၣ်နီၤ အဝဲန့ၣ် NCA နီၤ ပှၤလၢအဆဲးလီၤဝဲဒၣ် NCA သ့ၣ်တဖၣ်န့ၣ် သုတလဲၤကပာ်ကွံာ်ဝဲဒၣ်လၢ NCA အကျဲတဂ့ၤအဂီၢ်န့ၣ်နီၤ ကဘၣ်ပလီၢ်သးနီၤ. အဝဲန့ၣ်နီၤ ပှၤလၢအမၤသံမၤဂီၤတၢ် ပှၤလၢအမၤဟးဂီၤထံကီၢ်ဒၣ်ဝဲနီၤ တဲလီၤဝဲဒၣ်နီၤ တဲလီၤဝဲဒၣ်ဒ်န့ၣ်နီၤ. ဒီးတကးဒံးဘၣ်န့ၣ်နီၤ တဲဒၣ်နီၤ နမ့ၢ်တသ့ၣ်ညါဝဲဒၣ်နီၤ နတၢ်စံၣ်စိၤနီၤ တၢ်လၢအပူၤကွံာ်ဘၣ်န့ၣ်နီၤ နကစဲးမၤကမၣ်ကဒီးတၢ်အဃိသတးန့ၣ်နီၤ ဒ်န့ၣ်အသိးနီၤ အဝဲန့ၣ်သးစဲဝဲဒၣ်လၢတၢ်လၢအပူၤကွံာ်ဒီးန့ၣ်နီၤ နကျဲလၢခါဆူညါလီၤမၢ်သ့စ့ၢ်ကီးနီၤ. အဃိသတးန့ၣ်နီၤ ကလုာ်ဒူၣ်စိာ်တၢ်စုကဝဲၤသ့ၣ်တဖၣ်နီၤ လၢအနံၣ် 70 ဘျဲၣ်အတီၢ်ပူၤန့ၣ် ပယီၤသုးမီၤစိရိၤဒီးပယီၤသ့ၣ်တဖၣ်အံၤန့ၣ် နနာ်န့ၢ်အီၤသ့အိၣ်ပှဲၤဘျီလဲၣ်နီၤ. နယူၤထီၣ်နစုန့ၣ် နမၤကၢ်နစုမ့ၢ်န့ၢ်တဘိန့ၣ်နီၤ အဝဲန့ၣ် ယကဟ့ၣ်လၤဟ့ၣ်ကပီၤနၤတထံၣ်နီၤ. တၢ်လၢအနံၣ် 70 တီၢ်ပူၤန့ၣ်နီၤ တၢ်ကတိၤတဘျီလၢ်လၢ် တၢ်ကတိၤသကိးတဘျီလၢ်လၢ် တၢ်မၤသကိးဝဲဒၣ်တၢ်မုာ်တၢ်ခုၣ်ကျဲတဘျီလၢ်လၢ်န့ၣ်နီၤ ပ ပှၤသ့ၣ်တဖၣ်အံၤန့ၣ်နီၤ နာ်န့ၢ်အီၤတသ့နီတဘျီဘၣ်နီၤ. အဃိသတးန့ၣ် ဒ်သိး မင်းအောင်လှိုင် တဲဝဲလီၤ မ့ၢ်အဟ့ၣ်ပလီၢ်ပှၤ ဟ့ၣ်ကူၣ်ဘၣ်ကူၣ်သ့က့ၤပှၤဒ်န့ၣ်နီၤ လိၣ်ဒၣ်လၢသုတၢ်သူၣ်ဆါသးဖးတၢ်ပဲာ်ထံနီၤဖးအဖီခိၣ်လီၤနီၤ. တဘၣ်သးပ့ၤနီၣ်ဝဲဒၣ်နတၢ်စံၣ်စိၤတဂ့ၤ. ဒ်န့ၣ်အသိးနီၤ တၢ်လၢတကြၢးဟံးဃာ်လၢအမ့ၢ်ဒၣ် NCA အ့ၣ်ကိလိၣ်န့ၣ်နီၤ တလိၣ်ဟံးဃာ်ဘၣ်နီၤ. အ့ၣ်ကိလိၣ်န့ၣ် နဖီၣ်ဃာ်လၢနစုစုနၢအုၣ်နီၤ. အဃိသတးန့ၣ်နီၤ ပှၤလၢအသးအိၣ်ဟံးဃာ် NCA အိၣ်အါမးဒ်အံၤနီၤ. ဒီးတကးဒံးဘၣ်န့ၣ်နီၤ မင်းအောင်လှိုင် ဒီးဝဲတဲဝဲဒၣ်နီၤ ပဒိၣ်ဒၣ်ဝဲန့ၣ်နီၤ ကျဲးစၢးဃုဝဲဒၣ်ကျဲလၢနီၤ ကမၤတၢ်မုာ်တၢ်ခုၣ်ဒီး ကမၤဂ့ၤထီၣ်ဝဲဒၣ်ထံလီၢ်ကီၢ်ပူၤတၢ်မုာ်တၢ်ခုၣ်အကျဲသနူနီၤ. ဒ်န့ၣ်အသိးနီၤ တဲဒၣ်တၢ်ကစီၣ်သန့သ့ၣ်တဖၣ် media သ့ၣ်တဖၣ်မ့ၢ်ဂ့ၤနီၤ NLD party တဖၣ်ဒီး NUG CRPH ဒီး PDF သ့ၣ်တဖၣ်အဃိန့ၣ်နီၤ တဲဝဲဒၣ်လၢနီၤ ထံကီၢ်တၢ်လီၢ်တနီၤန့ၣ်နီၤ တၢ်သိၣ်တၢ်သီတၢ်ဘျၢတၢ်ဂၢၢ်တၢ်ကျၢၤဒီးတၢ်ဘံၣ်တၢ်ဘၢတအိၣ်ဘၣ်နီၤ. ဒီးတဲဝဲဒၣ်ကဲထီၣ်ဝဲဒၣ်တၢ်ကီတၢ်ခဲနီၤ ပာ်ဝဲဒၣ်တၢ်ဒ့ၣ်တၢ်ကမၣ်လၢပှၤသ့ၣ်တဖၣ်အလိၤန့ၣ်နီၤ. ဒီး NCA နီၤ တၢ်ပတုာ်တၢ်ခးနီၤ ပှၤဖီၣ်စုကဝဲၤအဖှဲးအကျါနီၤ အဝဲန့ၣ် ပှၤကညီနီၤ တၢ်ထူၣ်ဖျဲး ပှၤကညီ ကညီစၢဖှိၣ်နီၤ အဝဲန့ၣ် KNU ဒၣ်ဝဲနီၤ ကညီဒီကလုာ်စၢဖှိၣ်ကရၢနီၤ အဝဲ KNU ဒၣ်ဝဲန့ၣ်နီၤ တဲဒၣ်လၢနီၤ ပယီၤသုးမုၢ်ဝဲအံၤန့ၣ် ဒ်သိးအမံၤသုတဟးဂီၤသးသုတဟးဂီၤနီၤ ဂုဏ်သိက္ခာမ့ၢ်နီၤ အလၤကပီၤသုတလီၤတဂ့ၤအဂီၢ်န့ၣ်နီၤ ကဘၣ်ကျဲးစၢးမၤဝဲဒၣ် federal democracy နီၤ ဒ်အအၢၣ်လီၤဝဲဒၣ်အသိး ကဘၣ်ဘိးဘၣ်ရၤလီၤဝဲဒၣ် democracy မ့ၢ်ဝံၤန့ၣ်နီၤ ကဘၣ်ဟးထီၣ်ဝဲဒၣ်လၢထံရူၢ်ကီၢ်သဲးပူၤနီၤ KNU အီၤဒ်န့ၣ် တဲဝဲဒၣ်လၢနီၤ ပယီၤသုးသ့ၣ်တဖၣ်အံၤန့ၣ် ကဘၣ်ဟ့ၣ်ဝဲဒၣ်နီၤ federal democracy မ့ၢ်ဝံၤန့ၣ် ကဘၣ်ဟးထီၣ်ဝဲဒၣ်လၢနီၤ အဝဲန့ၣ် ပကတဲတၢ်လဲၣ် ပၢပြးအပူၤနီၤ ကဘၣ်ဟးထီၣ်ဝဲဒၣ်လၢအဝဲန့ၣ် ထံရူၢ်ကီၢ်သဲးအပူၤ အဝဲန့ၣ်န့ၣ်နီၤ လၢတနံၤညါအံၤ NCA ပှဲၤထီၣ်ဝဲဒၣ် 6 နံၣ်န့ၣ်နီၤ 6 နံၣ်န့ၣ်နီၤ အဝဲန့ၣ် KNU ဒၣ်ဝဲဘိးဘၣ်သ့ၣ်ညါဝဲဒၣ်ဒ်န့ၣ်နီၤ ဒီးကလုာ်ဒူၣ်လၢ ပာ်လီၤ ပကတဲတၢ်လဲၣ် အပတုာ်ဝဲဒၣ်တၢ်ခးဒီးအစဲးလီၤဝဲဒၣ် NCA အကျါန့ၣ်နီၤ သ့ၣ်တဖၣ်န့ၣ်နီၤ ပယီၤသုးဖီၣ်ဃာ်အိၣ်ဝဲဒၣ်အါမးနီၤ. အဃိသတးန့ၣ် အဝဲသ့ၣ်ဃ့ထီၣ်စ့ၢ်ကီးဝဲဒၣ်လၢတၢ်ကပျၢ်လီၤက့ၤဝဲဒၣ်နီၤ ပှၤဂဲၤထံရူၢ်ကီၢ်သဲးခိၣ်နၢ်သ့ၣ်တဖၣ် ဒီးကလုာ်ဒူၣ်ခိၣ်နၢ်လၢပှၤဖီၣ်ဃာ်ဝဲဒၣ်သ့ၣ်တဖၣ်နီၤ အဝဲန့ၣ်နီၤ. ဒီးခဲခဲအံၤန့ၣ်နီၤ ထံကီၢ်ဒီတဘ့ၣ်နီၤ တၢ်ပတုာ်တၢ်ခးနီၤ အဝဲန့ၣ် NCA စာချုပ်န့ၣ်နီၤ ဘၣ်တၢ်မၤဝဲဒၣ်လၢ 2015 လါအီးကထိဘၢၣ် 15 သီအနံၤနီၤ. NCA န့ၣ် ဘၣ်တၢ်စးထီၣ်မၤအီၤဒီးလၢ 2015 နီၤ လါအီးကထိဘၢၣ် 15 သီအနံၤနီၤ. ဒီးပှၤလၢအနုာ်လီၤမၤသကိးတၢ်သ့ၣ်တဖၣ်န့ၣ် မ့ၢ်တၢ်သ့ၣ်တဖၣ်လဲၣ်နီၤ. ပှၤလၢအနုာ်လီၤမၤသကိးသ့ၣ်တဖၣ်န့ၣ်နီၤ တၢတဖုန့ၣ်နီၤ ကဲဝဲဒၣ် ရှမ်းပြည်ပြန်လည်ထူထောင်ရေးကောင်စီနီၤ RCSS လၢအမ့ၢ်ဝဲဒၣ် တၢ်သူၣ်ထီၣ်က့ၤယိၤဒိၣ်ကီၢ်စဲၣ်အ council နီၤ. အဝဲန့ၣ် တၢတဖုဒၣ်ဝဲနီၤ အဝဲသ့ၣ်မ့ၢ်ဝဲဒၣ်ပှၤနုာ်လီၤဝဲဒၣ်လၢ NCA အပူၤနီၤ ထဲလီၤသးပှၢ်လီၤနီၤ. ဒီးမဲာ်ကါနာ်က့ အဝဲန့ၣ်ကွၢ်တၢ်ရှဲဘၣ်နီၤ ဘၣ်ကွၢ်ညါသၢဂၤလွံၢ်ဂၤလၢကစဲးလီၤမံၤဖဲလဲၣ် မသ့ၣ်နီၣ်ဘၣ်ဒ်အဟဲလၢကီၢ်အမဲရကၤသီသီန့ၣ် ဘၣ်စဲးလီၤမံၤဖဲလဲၣ် ကွၢ်လဲၤလုာ် ပှၤဘၣ်ကဲဆ့ခါဂၤန့ၣ်ဂၤ ဘၣ်သိးန့ၢ်ဂၤနီၤ. အဃိသတးန့ၣ် တလီၤဆီဒီးအဝဲန့ၣ် ပှၤခိၣ်နူာ်တအိၣ်သ့ၣ်တဖၣ်အံၤစ့ၢ်ကီးလီၤနီၤ. အဝဲန့ၣ် တၢတဖု RCSS နီၤ မ့ၢ်ဝဲဒၣ်ပှၤလၢ ဆဲးလီၤဝဲဒၣ် NCA လၢ 2015 နီၤ. ခံဖုတဖုန့ၣ် မ့ၢ်မတၤသ့ၣ်တဖၣ်လဲၣ်နီၤ. ကညီဒီကလုာ်စၢဖှိၣ်ကရၢနီၤ ဒ်သုထံၣ်ဝဲဒၣ်ဖဲန့ၣ်အသိးလီၤနီၤ. အဝဲန့ၣ်အခိၣ်ဒိၣ်ကတၢၢ်နီၤ ခိၣ်ဆူၣ်တအိၣ်နီတဘိဘၣ်နီၤ. အဝဲန့ၣ် ကညီဒီကလုာ်စၢဖှိၣ်ကရၢနီၤ အဝဲန့ၣ် ကရင်အမျိုးသားအစည်းအရုံး KNU နီၤ. အဝဲန့ၣ်လၢ 2015 န့ၣ် လၢပှၤဆဲးလီၤဝဲဒၣ် NCA အကျါန့ၣ် ပာ်စ့နီၤ ပာ်စ့. ဒီးဆူညါတဖုန့ၣ် မ့ၢ်ဝဲဒၣ်မတၤဒ်လဲၣ် ပှၤကညီစ့ၢ်ကီးလီၤနီၤ. DKBA အဖွဲ့ကတော့နီၤ DKBA ကတော့နီၤ အဝဲန့ၣ် Democracy အကျိုးပြုကရင်တပ်မတော်နီၤ DKBA အဖွဲ့ကတော့နီၤ အဝဲန့ၣ် ဆဲးလီၤစ့ၢ်ကီးဝဲဒၣ် စုမုၢ်ကျၢၢ်လၢတၢ်ပတုာ်တၢ်ခးအဂီၢ်လၢ 2015 ဒီးဆူညါတဖုန့ၣ် မ့ၢ်ဝဲဒၣ်နီၤ ပှၤကညီကဒီးနီၤ. ဒီးပှၤဆဲးလီၤမ့ၢ်ကျါဒီး ပှၤကညီဒီဒူၣ်ဒီထၢဒီး ခိၣ်နူာ်လၢအမၤတၢ်တဖျၢၣ်မးတအိၣ်ဘၣ်ဒ်မ့ၢ်လဲၣ်နီၤ. ဖဲအံၤန့ၣ်နီၤ ပှၤကညီလၢအဆဲးလီၤဝဲဒၣ်နီၤ မံၤအကျါန့ၣ် PC နီၤ, PC နီၤ, အဝဲတဖုဒ်န့ၣ် တမ့ၢ်ဝဲဒၣ် DKBA ဘၣ်နီၤ, တဖုန့ၣ်ကဲဒၣ် PC နီၤ, ယ PC အဂီၢ်တခါန့ၣ် လဲၤအိၣ်ဖဲလဲၣ်ထံၣ်လၢၤဘၣ်. အဃိသတးန့ၣ် PC အဖှဲပာ်စ့ၢ်နီၤ, လၢလဲၤဆဲးလီၤဝဲဒၣ်စုမုၢ်ကျၢၢ်အကျါန့ၣ်နီၤ, PC နီၤ, လၢအမ့ၢ်ဝဲဒၣ် ကရင်အမျိုးသားစည်းရုံး ကရင်အမျိုးသားလွတ်မြောက်ရေးတပ်မတော် ငြိမ်းချမ်းရေးကောင်စီ နီၤ, ဒီးအမံၤဒီး ဟံၣ်ဖိဟံၣ်ဃၣ်ကယဲၢ်တၢ်ကရၢကရိအမံၤခဲလၢာ်ဒီး ဟးစံၣ်ထီၣ်ဒ်မ့ၢ်လၢ KNU/KNLA-PC နီၤ, အဃိသတးန့ၣ် ကညီဆဲးလီၤမံၤန့ၣ် သၢဖုတဖုနီၤ, တၢန့ၣ် KNU DKBA ဘၣ်ဒ်န့ၣ် PC ကဒီးနီၤ, ဒီးအဝဲန့ၣ်ဆူညါတဖုန့ၣ်မ့ၢ်ဝဲဒၣ်နီၤ PNLO နီၤ, PNLO န့ၣ်မ့ၢ်ဝဲဒၣ်ပအိၣ်နီၤ, အဝဲဟီဒ်န့ၣ် PNLO နီၤ, အဝဲန့ၣ် ပအိုဝ်းအမျိုးသားလွတ်မြောက်ရေးအဖွဲ့ချုပ် နီၤ, တီသူတၢ်ထူၣ်ဖျဲးနီၤ, တၢ်ကရၢကရိနီၤ, အဝဲန့ၣ် PNLO နီၤ, ဆဲးလီၤဝဲဒၣ်စုမုၢ်ကျၢၢ်က့ၤ, ဒီးဆူညါတဖုန့ၣ်မ့ၢ်ဝဲဒၣ်မနုၤလဲၣ်နီၤ, အဝဲန့ၣ် ကီၢ်ပယီၤ ဒီဘ့ၣ်ကၠိဖိနီၤ, အဝဲန့ၣ် Democratic Party ဧါနီၤ, တၢ်ဒ်လဲၣ် ကိးဝဲဒၣ် ပယီၤကၠိဖိ အဝဲန့ၣ် ပယီၤကၠိဖိအဖှဲးမ့ၢ်နီၤ, တၢ်ဒုးအံၤဟီဒ်န့ၣ်နီၤ မြန်မာနိုင်ငံလုံးဆိုင်ရာကျောင်းသားများ ဒီမိုကရက်တစ်တပ်ဦး မ့ၢ်နီၤ, အဝဲအံၤန့ၣ် ပယီၤကၠိဖိအဖှဲးနီၤ, ဒီးအခိၣ်တနီၤနီၤ, အသ့ၣ်တဖၣ်အံၤအမံၤဒိၣ်မးလၢယဖိသၣ်ခါန့ၣ် ယနၢ်ဟူဘူးဘၣ်မံၤနီၤ, မ့ၢ် နန်းအောင်ထွေးကြည် သင်းသင်းညီ မိုးသီးစွန် ဒေါက်တာနိုင်အောင် နီၤ, လၢယဖိသၣ်ခါန့ၣ် နၢ်ဟူဘၣ်မံၤအါမးပှၤဒုးအံၤ. Okay, ဆူညါတဖုန့ၣ်မ့ၢ်ဝဲဒၣ်မတၤလဲၣ်နီၤ, ဆူညါတဖုလၢအဆဲးလီၤဝဲဒၣ်နီၤ NCA န့ၣ် မ့ၢ်ဝဲဒၣ်နီၤ ချင်းနီၤ, အဝဲန့ၣ် မြန်မာနိုင်ငံလုံးဆိုင်ရာ တမ့ၢ်ဘၣ် sorry, အဝဲန့ၣ်တဖုန့ၣ် ကဲဝဲဒၣ် CNF အီၤတဖုန့ၣ် အကဲဝဲဒၣ် CNF လီၤ, တဖုဃီမုၢ်ကလီၤနီၤ. Okay, ဆူညါတဖုန့ၣ် အကဲဒၣ် ရခိုင်ကဒီးနီၤ, ရခိုင် အဝဲန့ၣ် ကိးဝဲဒၣ်မတၤဒ်လဲၣ်, ရခိုင်ပြည်နယ်လွတ်မြောက်ရေးပါတီ နီၤ, တဖုန့ၣ် လီၤဆီန့ၢ်ဒ် AA နီၤ, တမ့ၢ်ဝဲဒၣ် AA ဘၣ်နီၤ, အဝဲန့ၣ် ရခိုင်ထံကီၢ်နီၤ တၢ်ထူၣ်ဖျဲးအဝဲန့ၣ် party မ့ၢ်နီၤ, အဝဲန့ၣ်နီၤ ဆဲးလီၤစ့ၢ်ကီးဝဲဒၣ်မံၤနီၤ Arakan Liberation Party မ့ၢ်နီၤ. Okay, အိၣ်တ့ၢ်ဒံးဧါ, အိၣ်တ့ၢ်ဒံး အိၣ်တ့ၢ်ဒံးနီၤ, ဒီးအဝဲန့ၣ် ဆီ အနီၢ်ကီၢ်န့ၣ် မုၢ်ကန့ၣ် ပာ်ဝဲဒၣ်ခံဖျၢၣ်နီၤ, ယကွဲးဒၣ်ဖဲအံၤကမၣ်စဲးခီ အဝဲန့ၣ် ယကမၤဘၣ်စဲး အဝဲန့ၣ် နီၢ်ကီၢ်န့ၣ် မုၢ်ကန့ၣ် ပယီၤကၠိဖိတဖု ဒီးဆှီတဖုနီၤ, ဆှီန့ၣ်နီၤ အဝဲန့ၣ်မ့ၢ်ဒၣ် တဖုန့ၣ် ဆှီနီၤ, အဝဲန့ၣ်မ့ၢ်ဝဲဒၣ်နီၤ ချင်းအမျိုးသားတပ်ဦး မ့ၢ်နီၤ, ဆီကလုာ်ဒူၣ်, အဝဲန့ၣ် ဆဲးလီၤဝဲဒၣ်စုမုၢ်ကျၢၢ်အကျါပာ်စ့ၢ်နီၤ, ဒီးအိၣ်တ့ၢ်ဒံးဝဲဒၣ်မနုၤဒ်လဲၣ်နီၤ, အိၣ်တ့ၢ်ဝဲဒၣ်လၢ 2018 အပူၤန့ၣ် အါထီၣ်ကဒီးခံဖုလၢအလဲၤဆဲးလီၤဝဲဒၣ်မံၤ လၢအမ့ၢ်ဝဲဒၣ်နီၤ မွန်ပြည်သစ်ပါတီ နီၤ တလၢနီၤ, အဝဲန့ၣ်လၢအမ့ၢ်ဝဲဒၣ် မွန်ပြည်သစ်ပါတီ တၢ်ခဲအံၤဒ်န့ၣ် မ့ၢ်ဝဲဒၣ် မွန်ပြည်သစ်ပါတီ အနီၣ်တယၢ်မ့ၢ်နီၤ, ဟဲကဲဝဲဒၣ်တလၢနီၤ, တၢ်ခဲအံၤဒ်န့ၣ်တလၢနီၤ, ဒီးဆူညါတဖုန့ၣ် မ့ၢ်ဝဲဒၣ်နီၤ, မ့ၢ်ဝဲဒၣ် လါဟူနီၤ, လါဟူ Democratic အစည်းအရုံး နီၤ, LDU နီၤ, မ့ၢ်ဝဲဒၣ်လါဟူနီၤ LDU အဃိသတးန့ၣ်နီၤ, တၢ်အသ့ၣ်တဖၣ်အံၤန့ၣ်မ့ၢ်ဝဲဒၣ်နီၤ, ပှၤလၢအဆဲးလီၤဝဲဒၣ်စုမုၢ်ကျၢၢ်သ့ၣ်တဖၣ်နီၤ လၢ NCA နီၤ, လၢ စးထီၣ်ဝဲဒၣ်လၢ 2015 ဒီးတုၤလၢ 2018 နီၤ, ဒီးတုၤလီၤဝဲဒၣ်လၢ 2020 န့ၣ် NCA န့ၣ် မူဒံးဒၣ်လၢပှၤသ့ၣ်တဖၣ်အကျါနီၤ, တုၤလီၤလၢ 2021 ဝံၤန့ၣ်နီၤ, မ့ၢ်အီၤလဲၤပျးထီၣ်ဝဲဒၣ်အနၢၤတထံၣ်ဃီန့ၣ်နီၤ, ပှၤပြူကလၤကိးဂၤဒဲး, ဘၣ်ဆၣ်ဒီးနီၤ, ပှၤတနီၤနီၤန့ၣ် တအဲၣ်ဒိးပြူကလၤဒံးဘၣ်နီၤ, ပှၤတနီၤနီၤန့ၣ် အဝဲန့ၣ် ကဲထီၣ်မ့ၢ်အီၤလဲၤအတၢ်အဲၣ်တီအဖိတၢ်ဖိဒီးအဝဲန့ၣ်နီၤ, ကပာ်တ့ၢ်ဝဲဒီးကီကီ ကဆဲးလဲၤဝဲဒီးကီကီနီၤ, အဝဲန့ၣ်လီၤဖးသရၣ်ဝဲဒၣ်မ့ၢ်နီၤ. Okay, မ့ၢ်ဝံၤန့ၣ် မတၤသ့ၣ်တဖၣ်လၢအလဲၤထီၣ်ဝဲဒၣ် NCA လဲၣ်နီၤ, NCA အဝဲန့ၣ်တၢ်မၤဝဲဒၣ် တၢ်သ့ၣ်နီၣ်နီၤ 6 နံၣ်ပှဲၤထီၣ်န့ၣ် မတၤသ့ၣ်တဖၣ်လဲၤဝဲဒၣ်လဲၣ်နီၤ. ဒီးတနံၤညါအံၤန့ၣ်နီၤ အဝဲသ့ၣ်မၤဝဲဒၣ်မူဝဲလၢ နေပြည်တော် နီၤ, လၢပယီၤအဝဲန့ၣ် သုးမီၤစိရိၤအဝဲၤလီၢ်ခိၣ်သ့ၣ် နေပြည်တော် ဖဲန့ၣ်နီၤ, ဒီးအတဲဝဲဒၣ်မ့ၢ်နီၤ 6 နံၣ်ပှဲၤထီၣ်ဝဲဒၣ်အဝဲန့ၣ်နီၤ, ပှၤလၢအလဲၤထီၣ်န့ၣ်မ့ၢ်ဝဲဒၣ်နီၤ, ဝဲန့ၣ် ချင်းအမျိုးသားတပ်ဦးနီၤ, ပှၤလၢအလဲၤထီၣ်န့ၣ် မ့ၢ်ဝဲဒၣ် ပှၤတဖုအံၤ လဲၤထီၣ်ဝဲဒၣ်နီၤ, CNF တဖုန့ၣ် လဲၤထီၣ်ဝဲဒၣ်နီၤ, မ့ၢ်ဝံၤန့ၣ်နီၤ, အဂၤတဖုန့ၣ် တမ့ၢ်ဘၣ် sorry, အတလဲၤထီၣ်ဘၣ်ဟီနီၤ, အတလဲၤထီၣ်ဘၣ်န့ၣ်မ့ၢ်ဝဲဒၣ် CNF ဒီးအဝဲန့ၣ် KNU နီၤ, တၢ်ခံဖုန့ၣ်တလဲၤထီၣ်ဘၣ်နီၤ, CNF ဒီးအဝဲန့ၣ် KNU န့ၣ် အတလဲၤထီၣ်ဝဲဘၣ်နီၤ, တနံၤညါအံၤတၢ်မၤဝဲဒၣ်န့ၣ်နီၤ, ဒီးအတဲဝဲဒၣ်နီၤ, CNF အီၤဒ်န့ၣ် အတဲဝဲဒၣ်လၢနီၤ, ခီဖျိလၢနီၤ, သုးမီၤစိရိၤဝဲအံၤန့ၣ်နီၤ, မ့ၢ်ပှၤသ့ၣ်တဖၣ်လၢနီၤ, အဝဲန့ၣ် အထီဒါဝဲဒၣ်နီၤ, အထီဒါဝဲဒၣ်ပဒိၣ်နီၤ, ဒီးအဝဲသ့ၣ်တဖၣ်န့ၣ်နီၤ, တမ့ၢ်ဝဲဒၣ်နီၤ, ပဒိၣ်လၢတၢ်ဃုထၢထီၣ်အီၤဘၣ်နီၤ, အဃိသတးန့ၣ် အဝဲသ့ၣ်တလဲၤမၤဃုာ်ဘၣ်, CNF အဝဲန့ၣ် ဥက္ကဋ္ဌမ့ၢ်နီၤ, ပှၤပၢၤလီၢ်ဆ့ၣ်နီၤခံဂၤတဂၤန့ၣ်နီၤ, ခဲအံၤန့ၣ်ကဲဝဲဒၣ် NUG အခိၣ်နီၤ, Doctor Sly Lamont န့ၣ် အကဲဝဲဒၣ်နီၤ, NUG အခိၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်န့ၣ်နီၤ, တပာ်ပနီၣ်ဝဲဒၣ်နီၤ, ပယီၤသုးမီၤစိရိၤနီၤ, လၢအမ့ၢ်ဒၣ်ပဒိၣ်ဘၣ်, လၢတၢ်န့ၣ်အဃိန့ၣ်နီၤ, လဲၤထီၣ်ဝဲဒၣ် NUG တၢ်အိၣ်ဖှိၣ်တကဲဘၣ်နီၤ, အဝဲသ့ၣ်တဲဒၣ်ဒ်န့ၣ်နီၤ, ဒီးလၢ NCA အဝဲန့ၣ်လံဃံဃာ်န့ၣ်နီၤ, ကလုာ်ဒူၣ်စိတၢ်စုကဝဲၤသ့ၣ်တဖၣ်န့ၣ်နီၤ, အဝဲသ့ၣ်မ့ၢ်ဝဲဒၣ်တၢ်ဆဲးလီၤဝဲဒၣ်ဆူမုၢ်ကျၢၢ်လၢပဒိၣ် တဲဒၣ်တမ့ၢ်တၢ်ဆဲးလီၤဆူမုၢ်ကျၢၢ်လၢပယီၤသုးမီၤစိရိၤဘၣ်နီၤ, လၢတၢ်န့ၣ်အဃိန့ၣ်နီၤ, ပယီၤသုးမီၤစိရိၤဒီးပူထီၣ်လီထီၣ်တၢ်ဒီးဟံးန့ၢ်တၢ်စိကမီၤဝံၤအလီၢ်ခံန့ၣ်နီၤ, NCA ဒၣ်ဝဲန့ၣ် အခီပညီတအိၣ်လၢၤဘၣ်, အလုၢ်အပှ့ၤတအိၣ်လၢၤဘၣ်နီၤ, တဲဒၣ်လၢတၢ်န့ၣ်အဃိန့ၣ်နီၤ, အဝဲသ့ၣ်တလဲၤထီၣ်ဝဲဘၣ်နီၤ, ဒီးအဝဲန့ၣ် Doctor Sly Lamont စးခီလၢအမ့ၢ်ဝဲဒၣ်နီၤ, NUG အခိၣ် ဒီးအမ့ၢ်စ့ၢ်ကီးဝဲဒၣ် CNF အခိၣ်ခံဂၤတဂၤန့ၣ်နီၤ, တဲဒၣ်ပှၤလၢအအဲၣ်ဒိးကတိၤဒ် NCA သ့ၣ်တဖၣ် ဒီးပှၤလၢအအဲၣ်ဒိးလဲၤကတိၤသကိးဒ်တၢ်သ့ၣ်တဖၣ်န့ၣ် မ့ၢ်ဒၣ်ပှၤမံမီၢ်တၢ်သ့ၣ်တဖၣ်လီၤနီၤ, ဒီးအတဲဝဲဒၣ်နီၤ, အဝဲအသကိးလီၢ်လံၤလၢအမ့ၢ်ဒၣ် PPST နီၤ, ငြိမ်းချမ်းရေးလုပ်ငန်းစဉ်ဦးဆောင်အဖွဲ့နီၤ, အဝဲခိၣ်နၢ်သ့ၣ်တဖၣ်န့ၣ်နီၤ, တဲဒၣ်လၢကြၢးနၢ်ပၢၢ်ဝဲဒၣ်ရှဲရှဲလဲလဲ, ယဆိကမိၣ်သးနီၤ, PPST န့ၣ် ကမ့ၢ်ဝဲဒၣ်ကယဲၢ်ကလုာ်ဒူၣ်လၢအဟူးဂဲၤဝဲဒၣ်လၢနီၤ, အဟူးဂဲၤဒၣ်လၢအဝဲန့ၣ် တၢ်မုာ်တၢ်ခုၣ်အဂီၢ်သ့ၣ်တဖၣ်နီၤ, လၢအဝဲန့ၣ်တချုးဒံးကီၢ်ပယီၤလီၤပှီၢ်ဒံးခါဘၣ်န့ၣ်နီၤ, ဒီးတဲဝဲဒၣ်မ့ၢ်နီၤ, ပကဘၣ်ပၢၢ်ထီၣ်ဝဲဒၣ်လၢတၢ်မ့ၢ်တၢ်တီနီၤ, မ့ၢ်အီၤလဲၤဒၣ်ဝဲန့ၣ် အိၣ်ဝဲဒၣ်လၢတၢ်မံမီၢ်အပူၤန့ၣ်နီၤ, ပတဘၣ်အိၣ်ဃုာ်ဒီးအဝဲဘၣ်နီၤ, တၢ်ထံကီၢ်တၢ်အိၣ်သးခဲခဲအံၤန့ၣ်နီၤ, ပကဘၣ်ကွၢ်ဝဲဒၣ်နီၤ, ပကဘၣ်နၢ်ပၢၢ်ဝဲဒၣ်ထံဖိကီၢ်ဖိအတၢ်လိၣ်ဘၣ်နီၤ, ပကဘၣ်မၤသကိးတၢ်ဒီးထံဖိကီၢ်ဖိနီၤ, ဒီးပမ့ၢ်တမၤသကိးတၢ်ဒီးထံဖိကီၢ်ဖိဘၣ်ဒီး ပမ့ၢ်မၤသကိးတၢ်ဒီးသုးမီၤစိရိၤန့ၣ်နီၤ, တၢ်စံၣ်စိၤတဲစိၤဒၣ်ဝဲန့ၣ် ကဆိၣ်ဃီၣ်ပှၤနီၤ, ဒီးတဲဒၣ်ခဲအံၤန့ၣ် တၢ်ဆၢကတီၢ်န့ၣ် တစဲးခံဒံးဘၣ်နီၤ, လၢပကမၤသကိးတၢ်လၢကမျၢၢ်နီၤ, ဒီးတမ့ၢ်လၢအဝဲန့ၣ်သုးမီၤစိရိၤပဒိၣ်ဘၣ်နီၤ, ဒီးမ့မ့ၢ်ဝဲဒၣ်လၢနီၤ KNU နီၤ, လီၢ်ခၢၣ်သးနီၤ, နဲၣ်ရွဲၣ်ခံဂၤဒၣ်လၢအမ့ၢ်ဒၣ်ပဒိၣ်စီၤလါထွန်းအီၤဒ်န့ၣ်နီၤ, တဲဒၣ်လၢပကလဲၤထီၣ်ဝဲဒၣ်တၢ်အိၣ်ဖှိၣ်အဂီၢ်န့ၣ်နီၤ, KNU န့ၣ်နီၤ, လၢတၢ်ဆၢကတီၢ်ဒီးတၢ်လီၢ်တၢ်ကျဲတၢ်ဂ့ၢ်ကီအဃိတလဲၤထီၣ်ဘၣ်ဘၣ်ဒဲး နနၢ်ဟူဧါ တဲဒၣ်, ခီဖျိလၢတၢ်ဆၢကတီၢ်ဒီးတၢ်လီၢ်တၢ်ကျဲတၢ်ဂ့ၢ်ကီအဃိတလဲၤထီၣ်ဘၣ်ဘၣ်. တမ့ၢ်လၢအတဘၣ်သးလဲၤထီၣ်အဃိဘၣ်, တမ့ၢ်လၢအထီဒါပယီၤသုးမီၤစိရိၤအဃိဘၣ်, တမ့ၢ်လၢအတဘၣ်သး NCA အဃိဘၣ်နီၤ. အဃိသတးန့ၣ်နီၤ, အဝဲန့ၣ် ပှၤသ့ၣ်တဖၣ်အံၤန့ၣ် ပယီၤသုးပျၢ်နုာ်ထါကဲလၢအခိၣ်နူာ်ပူၤဆံးအါလဲၣ်န့ၣ် နသ့ၣ်ညါလၢၤဘၣ်နီၤ. တုၤလၢခဲခဲအံၤမးန့ၣ်နီၤ, ပှၤကမျၢၢ်ဘၣ်ဟးဃ့ၢ်ညါနီၤ, ထဲလၢ အဝဲန့ၣ် ကညီကီၢ်စဲၣ်တဘ့ၣ်လီၤန့ၣ် ဆံးအါလဲၣ်နီၤ. ထံလီၢ်ကီၢ်ပူၤန့ၣ် မုၢ်ကျိၤဝဲၤကွာ်အကျဲအိၣ်ဒံးဧါ, နမၤမုၢ်ကျိၤဝဲၤကွာ်န့ၢ်ဧါ. တၢ်ကီတၢ်ခဲနီၤ, ထံဖိကီၢ်ဖိကိးဘၣ်အီဘၣ်အဂီၢ် တၢ်ကီတၢ်ခဲနီၤ, ပယီၤသုးန့ၣ် ဆှၢထီၣ်အါထီၣ် ဆှၢထီၣ်အါထီၣ်ကိးနံၤဒဲးနီၤ, ဒီး BGF သ့ၣ်တဖၣ်နီၤ. အဃိသတးန့ၣ် အဝဲသ့ၣ်ဆိကမိၣ်ဝဲဒၣ်လၢကလဲၤထီၣ်ဒံးနီၤ, တၢ်ကတိၤန့ၣ်တဲဒၣ် ခီဖျိလၢတၢ်ဆၢကတီၢ်ဒီးတၢ်လီၢ်တၢ်ကျဲတၢ်အိၣ်သး အဝဲန့ၣ်တဘၣ်ဂီၢ်ဖိမံၤအဃိတလဲၤဝဲဘၣ်နီၤ. အဃိသတးန့ၣ်နီၤ, အဝဲန့ၣ်လီၤဂာ်လၢအခိၣ်နူာ်ပူၤန့ၣ်နီၤ, NCA န့ၣ် တဟးထီၣ်ဘၣ်နီၤ. ဘၣ်သ့ၣ်သ့ၣ်န့ၣ်နီၤ, အဝဲန့ၣ်ကက့ၤစိာ်ဃုာ်ဝဲဒၣ်တုၤလၢသွၣ်ခိၣ်ဒိထံဧါ တသ့ၣ်ညါဘၣ်နီၤ. လၢတၢ်ဆၢကတီၢ်ဒ်အံၤနီၤ, ပတနၢ်ဟူဝဲဒၣ်လၢခိၣ်နၢ်ဆၢထၢၣ်ဒီးလၢပှၤကမျၢၢ်အတၢ်ဘၣ်သးလၢ ပကထီဒါသုးမီၤစိရိၤတုၤလၢအလီၤပှီၢ်နီၤ, ပကမၤသကိး ကဟ့ၣ်ဂံၢ်ဟ့ၣ်ဘါပှၤကမျၢၢ်အိၣ်လၢထံချၢကီၢ်ချၢထံလီၢ်ကီၢ်ပူၤ မၤသကိးတၢ်နီၤ, လၢသုမၤသ့အလီၢ်တနၢၤဒ်န့ၣ်န့ၣ် တအိၣ်ဘၣ်နီၤ. ထဲဒၣ်လီၤလၢပှၤကမျၢၢ်သ့ၣ်မတၤသ့ၣ် ဟူးဂဲၤလီၤနီၤ, ပှၤကမျၢၢ်မၤစၢၤပှၤကမျၢၢ်လီၤနီၤ, ပှၤကမျၢၢ်ဟူးဂဲၤလၢတိၢ်မၤပူၤ, ပှၤကမျၢၢ်ဆှၢလီၤလၢတၢ်လိၣ်တၢ်လဲသ့ၣ်မတၤသ့ၣ်နီၤ, ပှၤကမျၢၢ်ဒီးအဝဲန့ၣ်ဟ့ၣ်ဂံၢ်ဟ့ၣ်ဘါလိာ်သးနီၤ, ခိၣ်နၢ်သ့ၣ်တဖၣ်အံၤန့ၣ်နီၤ, မ့ၢ်အဝဲန့ၣ် ပမ့ၢ်ဘၣ်တဲလၢအလၢာ်လၢာ်န့ၣ်နီၤ, မ့ၢ်အလဲၤသံက့ၤသံဖဲလဲၣ်နီၤ, အဝဲန့ၣ်နီၤ ဆိကမိၣ်ဒ်လၢကလဲၤထီၣ် NCA ဒ်နီၤ, ဆိကမိၣ်ဒ်ဝဲဒ်နီၤ, အဃိသတးန့ၣ်နီၤ, အဝဲန့ၣ် အဝဲအံၤန့ၣ် တမ့ၢ်ဝဲဒၣ်အံၤတၢ်ကတိၤဘၣ်နီၤ, တမ့ၢ်တၢ်ကတိၤဘၣ်နီၤ, မ့ၢ်ဝဲဒၣ်အဝဲသ့ၣ်တဲဝဲဒၣ်နီၤ, ကလဲၤထီၣ်တၢ်အိၣ်ဖှိၣ်အဂီၢ်န့ၣ်နီၤ, တၢ်လီၢ်တၢ်ကျဲဒၣ်ဝဲနီၤ, လၢအံၤနီၤ, ယ copy ပျၢ်န့ၢ်သုနီၤ, KNU ဗဟိုကော်မတီ အထွေထွေအတွင်းရေးမှူး နှင့်နီၤ, ပဒိၣ်စီၤလါထွန်းကလည်း ဆွေးနွေးပွဲတက်ရန် KNU တွင် အချိန်နှင့် နေရာစီစဉ်ရာ အခက်အခဲရှိနေသဖြင့် ဆွေးနွေးပွဲမတက်ရခြင်းဖြစ်ကြောင်း တလဲၤထီၣ်ဝဲဒၣ်တၢ်အိၣ်ဖှိၣ်န့ၣ် ခီဖျိလၢတၢ်ဆၢကတီၢ်ဒီး တၢ်လီၢ်တၢ်ကျဲနီၤ, တၢ်ဂ့ၢ်ကီအဃိန့ၣ် တလဲၤထီၣ်ဘၣ်နီၤ. ယဆိကမိၣ်ပကနၢ်ဟူဘၣ်လၢကတဲ ပတမၤဃုာ်လၢ NCA ဘၣ်, အခီပညီတအိၣ်ဘၣ်, ပကဒုးပယီၤသုးမီၤစိရိၤတုၤလၢအလီၤပှီၢ်တမ့ၢ်ဘၣ်နီၤ. တမ့ၢ်ဘၣ်နီၤ. အဃိသတးန့ၣ် ဒ်သုထံၣ်ဝဲဒၣ်အသိးလီၤနီၤ, ဒ်သုထံၣ်ဝဲဒၣ်အသိးလီၤနီၤ. အဝဲသ့ၣ်န့ၣ်နီၤ, ဒီးအဂၤတမံၤန့ၣ်နီၤ, အတဲအန့ၣ် ခိၣ်ခိၣ်ခံခံခိၣ်နၢ်သ့ၣ်တဖၣ်န့ၣ် နနၢ်ပၢၢ်တသ့ဘၣ်. လၢန့ၣ်တဘျီန့ၣ် တဲလၢပယီၤသုးမီၤစိရိၤသ့ၣ်တဖၣ်အံၤန့ၣ်နီၤ, ကဘၣ်ပျၢ်လီၤက့ၤ ပှၤလၢအဖီၣ်ဃာ်ဝဲဒၣ်သ့ၣ်တဖၣ်အံၤ ကဘၣ်မၤတၢ်မုာ်တၢ်ခုၣ်, လီၤလၢအံၤတခီဒ်န့ၣ် ကလဲၤထီၣ်တၢ်အိၣ်ဖှိၣ်ဒ်အံၤဒ်ဘၣ်နီၤ. အဝဲန့ၣ် ပှၤသ့ၣ်တဖၣ်အံၤန့ၣ် အနၢ်ပူၤဟိ အနၢ်ပူၤမ့ၢ်ဟိန့ၣ် အကမၤသံပှၤကမျၢၢ်လၢအကထိကထိညါ, အကဖီၣ်ပှၤလၢ ဒၢနုာ်ဃာ်ညါပှၤ 7000 8000 လၢဃိာ်ပူၤ, ကဒွဲၣ်အူမူဒံးပှၤနီၤ, ကဟဲထီၣ်မၤသံမၤဝီဘၣ်, ကဆှၢထီၣ်သုးမုၢ်ဒီဒူၣ်ဒီထၢ သူအီၤ BGF ထွံၣ်သ့ၣ်တဖၣ်နီၤ. အဃိသတးန့ၣ် အနၢ်ပူၤတအိၣ်ဘၣ်န့ၣ် ပကလဲၤကတိၤတၢ်ဒီးဒ်လဲၣ်မ့ၢ်နီၤ. နၢ်ပူၤတအိၣ်ဘၣ်ဒီး ခိၣ်နူာ်တအိၣ်ဘၣ်ဒီး ပီၣ်လိာ်သးခံန့ၣ် ဘၣ်မဲလီၤနီၤ. ဒီးအတဲဒၣ်မ့ၢ်နီၤ, ခိၣ်နၢ်သ့ၣ်တဖၣ်န့ၣ်နီၤ, လၢအဝဲသ့ၣ်အလီၢ်အကျဲဒၣ်ဝဲနီၤ, ကရဲၣ်ကျဲၤဝဲဒၣ်တၢ်နီၤ, တၢ်ဆၢကတီၢ်တၢ်ဂ့ၢ်ကီအိၣ်နီၤ, အဃိသတးန့ၣ် တလဲၤထီၣ်ဘၣ်န့ၣ် နနၢ်ပၢၢ်သ့နီၤ. ဒ်န့ၣ်အသိးတဲဒၣ် COVID-19 အဃိန့ၣ်နီၤ, ကလဲၤထီၣ်က့ၤလီၤအဂီၢ်န့ၣ် တၢ်ကီတၢ်ခဲနီၤ. အဃိသတးန့ၣ် လီၤဂာ်ဝဲဒၣ်ဒ်သိးနကွၢ်ဝဲဒၣ်အဝဲန့ၣ် ပှၤဒီတဲာ်တီနီၤ, လၢန့ၣ်တၢ်တီၢ်ဒဲမဲာ်သးလဲၤလူၤနီၤ, ကလီၤဖးလီၤဖးတကဲဘၣ်, ကလီၤဖးလီၤဖးတကဲဘၣ်နီၤ, အမၤသးဒ်န့ၣ်နီၤ. ဒီးခိၣ်နၢ်သ့ၣ်တဖၣ်ဒီး NCA နီၤ, အဃိသတးန့ၣ် NCA 6 နံၣ်ပှဲၤထီၣ်ဝဲဒၣ်နီၤ, အမုၢ်နံၤန့ၣ်နီၤ, KNU န့ၣ် တနံၤညါအံၤထုးထီၣ်ဝဲဒၣ်လံာ်အပူၤန့ၣ်နီၤ, ထုတ်ပြန်ချက် န့ၣ်နီၤ, တဲဝဲဒၣ်နီၤ, ခီဖျိလၢပယီၤသုးမီၤစိရိၤဒၣ်ဝဲနီၤ, ဟံးန့ၢ်ဝဲဒၣ်တၢ်စိကမီၤအဃိန့ၣ်နီၤ, ထံကီၢ်ဒီတဘ့ၣ်နီၤ, ထံကီၢ်ဒီတဘ့ၣ်ပှၤကမျၢၢ်သ့ၣ်တဖၣ်န့ၣ်နီၤ, ဘၣ်တၢ်ဆီၣ်တံၢ်မၤနၢၤအီၤနီၤ, ဒီး ထံကီၢ်ဒၣ်ဝဲန့ၣ်နီၤ, တုၤဝဲဒၣ်လၢကဟးဂီၤပတီၢ်နီၤ, ဒီးပယီၤသုးသ့ၣ်တဖၣ်န့ၣ်နီၤ, ဒ်သိးနီၤ, ကကၢၤဃာ်က့ၤဝဲဒၣ်အဝဲသ့ၣ်အမံၤအသၣ်အသူသ့ၣ်အဂီၢ်န့ၣ်နီၤ, ကဘၣ်ဟ့ၣ်လီၤဝဲဒၣ် democracy, ကဘၣ်ဟ့ၣ်လီၤဝဲဒၣ် federal democracy နီၤ, ဒီးန့ၣ်နီၤ, ကဘၣ်ဟးထီၣ်ဝဲဒၣ်လၢနီၤ, ထံရူၢ်ကီၢ်သဲးနီၤ. တဲဝဲဒၣ်ဒ်န့ၣ်နီၤ, တဲဝဲဒၣ်တမျိုး မၤဝဲဒၣ်တမျိုးနီၤ. ဒီးအဝဲန့ၣ်နီၤ, အဝဲန့ၣ် NLD party အခိၣ်သ့ၣ်တဖၣ်နီၤ, ဒီး LDU နီၤ, ဒီး NMSP လၢအမ့ၢ်ဒၣ်တလၢနီၤ, အဝဲသ့ၣ်နုာ်လီၤစ့ၢ်ကီး NCA လၢခံမ့ၢ်နီၤ. အဃိသတးန့ၣ်နီၤ, ပှၤလၢအနုာ်လီၤဝဲဒၣ် NCA အဖု 10 အကျါန့ၣ် အတလဲၤဘၣ်န့ၣ် အိၣ်ဝဲဒၣ် ချင်းနီၤ, CNF တဖုဒီး KNU တဖု, CNF အီၤဒ်န့ၣ် ရှဲရှဲဖိလီၤ, ပတမၤဃုကဲဘၣ်, ပတလဲၤဘၣ်. KNU အီၤဒ်န့ၣ် ပကလဲၤတၢ်ဆၢကတီၢ်တအိၣ်ဘၣ်, ပကလဲၤတၢ်လီၢ်တၢ်ကျဲတၢ်ဂ့ၢ်ကီ တၢ်ဟးထီၣ်က့ၤလီၤတၢ်ဂ့ၢ်ကီအဃိန့ၣ် တနၢ်ပၢၢ်ဘၣ်. ယနၢ်ဘျီၣ်လၢာ်လံ, မၤပှၤသ့ၣ်တဖၣ်အံၤန့ၣ် နၢ်ဘျီၣ်လၢာ်လံ. Send statement to military, not face to face နီၤ. အမ့ၢ်ဒီး send statement သ့လီၤမ့ၢ်ဧါနီၤ, ကလဲၤန့ၣ်တပျံၤယၤနီၤ, ပှၤသ့ၣ်တဖၣ်န့ၣ် ဘုၣ်သံပှၤခိၣ်နၢ်တဂၤဝံၤတဂၤလံန့ၣ် ပှၤဒူၣ်တပျံၤဝဲယၤနီၤ, မ့ၢ်တၢ်ဘုၣ်တူယူၤအီၤနီၤ. Burmese army are the people that destroy land and gain land. Karenni army are the people that save. ကလုာ်ဒူၣ်ခဲလၢာ်န့ၣ်နီၤ, ကၢၤဃာ်ကယါလီၤကျဲလီၤ, ပှၤမၤဟးဂီၤတၢ်န့ၣ် အိၣ်ဒၣ်အဝဲန့ၣ် ပယီၤသုးမီၤစိရိၤလီၤနီၤ. ကွဲၤထူဝ့နဲ့ တၢ်ဒိးမူ NCA ကို ကရင်လူမျိုး 100% လက်ခံလို့လားလို့ မေးပေးပါလားနော်. ကွဲၤထူဝ့ဒီးတၢ်ဒိးမူန့ၣ် အသ့ၣ်ညါဝဲလီၤ ပှၤကမျၢၢ်တတူၢ်လိာ်ဘၣ်နီၤ, ပှၤကမျၢၢ်လၢလာ်လၢထါ ကိးမုၢ်နံၤဒဲး ပှၤမၤ no NCA, no NCA နာ်က့ ပှၤတဒူၣ်အံၤလၢအနၢ်ပူၤန့ၣ် တၢ်ဆၢဘၣ်လၢ NCA, NCA နၢ်ဟူလီၤ NCA တဖျၢၣ်လီၤ no တနၢ်ဟူဘၣ်, အသ့ၣ်ညါဝဲလီၤနီၤ. ဘၣ်မနုၤဃိလဲၣ်နီၤ, အဝဲသ့ၣ်အနၢ်ပူၤအိၣ်လီၤနီၤ, အမဲာ်ချံအိၣ်လီၤနီၤ, တၢ်ကစီၣ်သ့ၣ်မတၤဂ့ၤ, ပှၤကမျၢၢ်တဲဒၣ်မ့ၢ်လၢ YouTube ဒီး Facebook သ့ၣ်မ့ၢ် post လီၤမ့ၢ် အဝဲသ့ၣ်သ့ဝဲသ့ၣ်ညါဝဲလီၤ ထံၣ်ဝဲနၢ်ဟူဝဲလီၤနီၤ. အတခဲဝဲဘၣ်, အတခဲပှၤကမျၢၢ်တၢ်ပာ်သးဘၣ်နီၤ. အခဲဝဲဒၣ်ကစၢ်သ့ၣ်အဝဲန့ၣ် အထၢၣ်ဖိပူၤလီၤနီၤ. အဝဲသ့ၣ်ကလဲၤဝဲဒၣ်ကျဲဖဲလဲၣ်ဖဲလဲၣ်န့ၣ် တနဲၣ်ပျါဝဲဒၣ်ရှဲရှဲဖိဘၣ်, transparency တအိၣ်ဘၣ်နီၤ. plan အိၣ်မတၤဒုမတၤဒုလဲၣ်မးန့ၣ် နတသ့ၣ်ညါဘၣ်. ခဲအံၤန့ၣ် ပှၤထံၣ်ဝဲဒၣ် KNU ဒ်လဲၣ်သ့ၣ်ညါ, ကလုာ်ဒူၣ်အဂၤသ့ၣ်တဖၣ်နီၤ ထံၣ်ဝဲဒၣ် KNU န့ၣ် အိၣ်ဝဲဒၣ်ဒီး crisis ဖးဒိၣ်နီၤ, စံးတၢ်န့ၣ် တၢ်ဟးဂူာ်ဟးဂီၤလီၤမုၢ်လီၤပီၤ လီၤဖးတဖုတဖုတဖုနီၤ, တၢ်ဒုးတၢ်ယၤနီၤ, ခဲအံၤ တၢ်ခွဲးတၢ်ယာ်ဂ့ၤအဆၢကတီၢ်ဒၣ်လဲာ်နီၤ, အဝဲသ့ၣ်ဖီၣ်လိာ်သးစုတန့ၢ်ဘၣ်နီၤ, crisis ဖးဒိၣ်မးနီၤ. Investigation about Karenni and talk about the Karenni history. Sure, sure. Can you talk about Karenni history? မ့မ့ၢ်ကတဲဒၣ်လၢခံမးနီၤ. တနံၤညါအံၤန့ၣ် ပှၤလဲၤ KNU တလဲၤနီတဂၤဘၣ်နီၤ. ဆိကမိၣ်န့ၣ် အဝဲသ့ၣ်ဟ့ၣ်ဝဲဒၣ် excuse လၢ တၢ်ဆၢကတီၢ်သ့ၣ်တၢ်အိၣ်သးတဂ့ၤဘၣ်နီၤ. အဃိသတးန့ၣ် မ့ၢ်ကလဲၤဝဲဧါ တလဲၤဝဲဧါ တယာ်ဝဲဒၣ်တဘၣ်ဒံးဘၣ်. တတဲာ်ဖျုဖျုတအိၣ်ဘၣ်, တစဲးနီတစဲးဘၣ်နီၤ. တၢ်မၤတၢ်ဖံးတၢ်မၤန့ၣ် တတဲာ်ဖျုဖျုမ့ၢ်တအိၣ်ဘၣ်န့ၣ်နီၤ, အဝဲန့ၣ် နအိၣ်လၢပှၤလီၢ်ခံဒီယုၢ်လီၤ. Okay, နဖးပျဲၢ်တဲထံၣ်န့ၣ် လဲၤညါဖးထီညါနီၤ. ဒ်လဲၣ်ဂ့ၤသ့ၣ်န့ၣ် တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်, ပကလဲၤဝဲဒၣ်ဆူညါတခါလၢကဲမ့ၢ်ဝဲဒၣ်အမဲရကၤတၢ်ကစီၣ်ဒီး အမဲရကၤပဒိၣ်ဒီးအဝဲဟ့ၣ်လီၤဝဲဒၣ်နီၤ Mexico အစ့လၢအကကွဲၢ်နီၤ. အဃိန့ၣ် ပှၤလၢအအိၣ်လၢအမဲရကၤသ့ၣ်တဖၣ်နီၤ အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါန့ၣ် ခိၣ်နူာ်အိၣ်ဘၣ်နီၤ, ခိၣ်နူာ်အိၣ်လၢအ့ၣ်ကျါ. ပဖိသၣ်ဂၤန့ၣ် ပမ့ၢ်တကျၢၤဘၣ်န့ၣ် သရၣ်မုၣ်တဲ ခိၣ်နူာ်အိၣ်လၢနအ့ၣ်ကျါ, ပမိၢ်ပၢ်တဲ ခိၣ်နူာ်အိၣ်လၢနအ့ၣ်ကျါနီၤ. ခဲအံၤန့ၣ် ပဘၣ်သံကွၢ်အံၤ အဝဲသ့ၣ်မ့ၢ်ခိၣ်နူာ်အိၣ်လၢနအ့ၣ်ကျါနီၤ. Okay, okay. တၢ်ဘျုးကိးဂၤဒဲးလီၤနီၤ. ပကလဲၤဝဲဒၣ်တၢ်ကစီၣ်ဆူညါတခါနီၤ. အဃိသတးန့ၣ် အိၣ်ခိးဒိကနၣ်ဒၣ်တၢ်ကစီၣ်ဆူညါတခါ ဟ့ၣ်ဂံၢ်ဘါလၢ thumbs up ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ Daily Karen News Channel.